ကဲ ဟါလၢအဂ့ၤကိးဒံးနီၢ်ဂၤဒဲးနီၤ, အိၣ်ဆူၣ်အိၣ်ချ့မၤန့ၢ်အီၤကဲ ဒီပုၢ်ဝဲၢ်သ့ၣ်တဖၣ်နီၤ. ခဲအံၤန့ၣ် ယကတဲပၠးသုအဝဲန့ၣ် ပှၤထူဖျဲးထူမံၤဟူသၣ်ဖျါတဂၤအဂ့ၢ်နီၤ, ဒီးအဝဲလီၤဖးဝဲဒၣ်ဒီးအမါ, actually အမါလီၤဖးဒီးအီၤ, အမါန့ၣ်ကဲဝဲဒၣ် actress နီၤ, မင်းသမီးမုၣ်တဂၤ, ဒီးအလီၤဖးဝဲဒၣ်ဒီးအဝၤ ဆိကမိၣ်ဝဲဒၣ်လၢ အကဒိးန့ၢ်ဘၣ်စ့ဒီဒူၣ်မ့ၢ်နီၤ, ဒီးအဝၤတဝဲန့ၣ် မ့ၢ်ဝဲဒၣ်ပှၤဂဲၤဖျၢၣ်ထူမံၤဒိၣ်ဒီး တနံၤတနံၤန့ၣ် အစ့ဟဲနုာ်ဝဲဒၣ်နီၤ, လၢအကကွဲၢ်ညါတၢ်စံးဝဲဒၣ် ဘျီဒ်န့ၣ် အဝဲလီၤဖးဒီးအဝၤ, နာ်က့သ့ၣ် ထံၣ်ဝဲဒၣ်လၢ အဝၤတဝဲန့ၣ် အတၢ်စုလီၢ်ခီၣ်ခိၣ်သ့ၣ်တဖၣ်အမံၤန့ၣ် အိၣ်ဝဲဒၣ်လၢအမိၢ်မံၤလဲၣ်လဲၣ်နီၤ, အဃိန့ၣ် အဝဲတန့ၢ်ဘၣ်လၢၤဝဲဒၣ်စ့နီတဘးဘၣ်နီၤ. အဃိန့ၣ် case တခါအံၤန့ၣ် trending မ့ၢ်နီၤ, စံးတၢ်န့ၣ် မံၤဟူသၣ်ဖျါညါခဲခဲအံၤ လၢတၢ်ဂ့ၢ်ဝဲအံၤနီၤ, ဒီး Hakimi နီၤ, အမံၤမ့ၢ်ဝဲဒၣ် Achraf Hakimi ဒီး ပှၤသးစၢ်တဂၤအံၤန့ၣ် ယတသ့ၣ်ညါအီၤ, ယတသ့ၣ်ညါအီၤဘၣ်နီၤ, ယတသ့ၣ်ညါဘၣ်စံးယၤန့ၣ် အဝဲမံၤဒိၣ်နီၤ, မ့ၢ်ကပတမ့ၢ်ဒၣ်ပှၤကွၢ်ဝဲဒၣ် ပှၤထူဘီသ့ၣ်မတၤသ့ၣ်အဃိန့ၣ် တသ့ၣ်ညါဘၣ်, ဘၣ်သ့ၣ်သ့ၣ်သုတသ့ၣ်ညါစ့ၢ်ကီးဘၣ်, နာ်က့ပှၤလၢအစံးဝဲဒၣ်ပှၤထူဘီသ့ၣ်တဖၣ်ဒီး ကသ့ၣ်ညါဝဲဒၣ်လီၤ. ဒီးအဝဲကဲဒၣ် Moroccan နီၤ, စံးတၢ်န့ၣ် အိၣ်ဝဲဒၣ်လၢ Morocco ထံကီၢ်နီၤ, Moroccan ဖိတဂၤ, ဒီးအဝဲ အမါန့ၣ်မ့ၢ်ဒၣ် Hiba Abouk ဒၣ်ဝဲ, ဒီး အလီၤဖးဝဲဒၣ်အဝၤနီၤ, ဆိကမိၣ်ဝဲဒၣ်လၢ အလဲၤထီၣ်ဝဲဒၣ်ခိးဒီးအဝၤန့ၣ်နီၤ, အဝၤအတၢ်စုလီၢ်ခီၣ်ခိၣ်ဒၣ်ဝဲန့ၣ် ကဒိးန့ၢ်ဘၣ်ဒၣ်တဝးနီၤ, အဝဲဆိကမိၣ်ဝဲဒၣ်ကန့ၣ် ဒီးဘၣ်မနုၤဃိ နီၢ်ဒီမါဝၤန့ၣ်နီၤ, အဒိ နထီၣ်ပှၢ်နီၤ, နမ့ၢ်ပှ့ၤဟံၣ်တဖျၢၣ်န့ၣ် ဟံၣ်တဖျၢၣ်ဝဲန့ၣ် နမါဒၣ်ဝဲကြၢးန့ၢ်ဘၣ်တဝး, နၤနာ်က့ကြၢးန့ၢ်ဘၣ်တဝးမ့ၢ်ဧါ, ဒီး အဝဲအဝၤဒၣ်ဝဲအတၢ်ဟဲနုာ်သ့ၣ်တဖၣ်န့ၣ် အိၣ်ဝဲဒၣ် Euro လၢအကကွဲၢ်ညါ, ဆိကမိၣ်ဝဲဒၣ်လၢအမ့ၢ်လီၤဖးဒီးအဝၤဒီး ကန့ၢ်ဘၣ်စ့လၢအကကွဲၢ်ညါမ့ၢ်နီၤ, ဘၣ်ဆၣ်ဒီးနီၤ တၢ်ပိာ်ခွါတဂၤအံၤန့ၣ်နီၤ အဝဲန့ၣ်အလဲၣ်မး, ဘၣ်မနုၤဃိလဲၣ် မုၢ်မဆါတနံၤညါအံၤန့ၣ် ပိာ်မုၣ်တနီၤန့ၣ် တမ့ၢ်အအဲၣ်ပိာ်ခွါမုၣ်နီၢ်ဘၣ်နီၤ, အသးလီဝဲဒၣ် ဒ်သိးပိာ်ခွါလၢမံၤဟူသၣ်ဖျါအိၣ်ဒီးစ့သ့ၣ်တဖၣ်န့ၣ် ပှၤပိာ်မုၣ်လူၤအီၤမ့ၢ်ဧါနီၤ, ဒီးပှၤသးလီဝဲဒၣ်အီၤန့ၣ် အါတက့ၢ်လၢအဝဲသ့ၣ်အတၢ်ထူးတၢ်တီၤအကျိၣ်စ့နီၤ, ဘျီဒ်န့ၣ် ပှၤမ့ၢ် ပကတဲတၢ်လဲၣ် ထီၣ်ပှၢ်ဝံၤမ့ၢ်လီၤဖးန့ၣ် နီၢ်ဒီမါဝၤက့အတၢ်စုလီၢ်ခီၣ်ခိၣ်န့ၣ်နီၤ အမါဂၤမၤတၢ်ဂ့ၤသ့ၣ်တမၤတၢ်ဂ့ၤသ့ၣ်န့ၣ်နီၤ ကြၢးန့ၢ်ဘၣ်တဝးလီၤမ့ၢ်ဧါ, ဘၣ်ဆၣ်ဒီးနီၤ မ့မ့ၢ်ဒၣ်လၢ case တခါအံၤန့ၣ်နီၤ လီၤအဝဲန့ၣ် surprise ဝဲဒၣ်ဒိၣ်မးနီၤ, ဘၣ်မနုၤဃိလဲၣ်နီၤ Hakimi တဝဲန့ၣ်နီၤ အဝဲတၢ်စုလီၢ်ခီၣ်ခိၣ်သ့ၣ်တဖၣ်န့ၣ် ကွဲးလီၤဝဲဒၣ်လၢအမိၢ်အမံၤခဲလၢာ်ခဲဆ့နီၤ, အဟံၣ်နီၤ အ bank နီၤ အစ့ဟဲနုာ်သ့ၣ်လဲၤလၢအမိၢ် bank နီၤ, မ့ၢ်ဝံၤန့ၣ်နီၤ တုၤဒၣ်လဲာ်လၢပသံနီၤ အဝဲန့ၣ် တၢ် ပတဲတၢ်လဲၣ် တၢ်ထူးတၢ်တီၤသ့ၣ်တဖၣ်န့ၣ်နီၤ အဝဲပာ်ဝဲဒၣ်လၢအမိၢ်အမံၤခဲလၢာ်ခဲဆ့နီၤ, အဃိသတးန့ၣ် လၢလါမးရှး အဝဲ Spanish actress နီၤ, မ့မ့ၢ်တၢ်ပိာ်မုၣ်အန့ၣ် အကဲဒၣ် Spanish နီၤ, ပှၤ Spanish မုၣ်, ဒီးလၢလါမးရှး 2023 န့ၣ်နီၤ အဝဲ လါမးရှးအပူၤနီၤ, လါမးရှးအပူၤန့ၣ် အဝဲ file ဝဲဒၣ်နီၤ divorce မ့ၢ်နီၤ, အဝဲတီထီၣ်ဝဲဒၣ်လၢကလီၤဖးဝဲဒၣ်ဒီးအဝၤ ဒီးဖဲန့ၣ်န့ၣ်နီၤ ဃ့ထီၣ်ဝဲဒၣ်အဝၤတၢ်စုလီၢ်ခီၣ်ခိၣ်သ့ၣ်တဖၣ်သ့ၣ် ဒီးအကျိၣ်အစ့သ့ၣ်တဖၣ်သ့ၣ်န့ၣ် တဝးနီၤ, ဘၣ်ဆၣ်ဒီးနီၤ တၢ်ထံၣ်န့ၢ်ဝဲဒၣ်လၢအဝၤတဂၤအံၤန့ၣ်နီၤ တၢ်မနုၤမးတအိၣ်ဘၣ်နီၤ, စံးတၢ်န့ၣ် အဟံၣ်အဃီတၢ်စုလီၢ်ခီၣ်ခိၣ်ကျိၣ်စ့ခဲလၢာ်ခဲဆ့န့ၣ်နီၤ တုၤလၢစ့လၢအ bank ဝဲဒၣ်လဲာ်န့ၣ်နီၤ ဆဲးလီၤဝဲဒၣ်လၢအမိၢ်အမံၤနီၤ, စံးတၢ်န့ၣ်နီၤ မ့ၢ်တအိၣ်လၢအဝၤမံၤဘၣ်ဒီး တကဲအဝၤတၢ်ဘၣ်ဒီး အဝဲဟံးဝဲဒၣ်တန့ၢ်ဘၣ် ဃ့ဒၣ်တဝးတန့ၢ်ဘၣ်နီၤ, အဃိန့ၣ် ဖျါလီၤဂာ်လၢအဝၤဝဲအံၤန့ၣ် အစ့မ့ၢ်ဟဲနုာ်ဒီဒူၣ်ဘၣ်ဆၣ်ဒီးနီၤ အဝဲန့ၣ် ပာ်ဝဲဒၣ်လၢအမိၢ်အမံၤခဲလၢာ်အဃိန့ၣ်နီၤ အမါတဂၤလၢအကဲ Spanish မုၣ်လၢအကလီၤဖးဒီးအီၤဒီးဝဲအံၤန့ၣ်နီၤ ကြၢးဒိးန့ၢ်ဘၣ်ဒၣ်စ့တဝးဘၣ်ဆၣ်ဒီး စ့မ့ၢ်တအိၣ်ဘၣ်ဒီးန့ၣ် တဒိးန့ၢ်ဘၣ်စ့ဘၣ်မ့ၢ်ဧါနီၤ, ဒီး Hakimi န့ၣ် အသးနံၣ်အိၣ်ဝဲဒၣ် 24 နံၣ်နီၤ, ဒီးတဲဝဲဒၣ်အတၢ်စုလီၢ်ခီၣ်ခိၣ်သ့ၣ် 80 မျးကယၤနီၤ, အဝဲပာ်ဝဲဒၣ်လၢအမိၢ်အမံၤနီၤ, ပာ်ဃုာ်ဒၣ်ဟံၣ်ကါတၢ်ကူတၢ်ကၤနီၤ, တၢ်ထူးတၢ်တီၤ ဘျီဒ်န့ၣ် လါဘူးလါလဲလၢဟဲနုာ်ဝဲဒၣ်လၢအကကွဲၢ်သ့ၣ်တဖၣ်နီၤ, အဝဲန့ၣ်မ့ၢ်ဝဲဒၣ်ပှၤလၢ ဃုဂၤတဂၤလၢအဒိးန့ၢ်ဘၣ်ဒၣ်နီၤ စ့အါကတၢၢ်လၢ Africa နီၤ ထံကီၢ်တဝဲန့ၣ် ပှၤဃုဂၤတဂၤလၢအစ့ဟဲနုာ်အါကတၢၢ်လၢအဝဲန့ၣ် အထူဝဲဒၣ်ဖျၢၣ်ထူနီၤ, ဒီးအဝဲဂဲၤလိာ်ကွဲဒၣ်လၢ Paris Saint-Germain player ဒီးတဲဝဲဒၣ်လၢနီၤ တနွံတနွံတဝဲန့ၣ် အစ့ဟဲနုာ်ဝဲဒၣ်လၢ 215,000 ညါနီၤ, အဝဲန့ၣ် weekly နီၤ, weekly နီၤ, ဒီး အဝဲစးထီၣ်ပာ်တီလိာ်သးနီၤ, ဒီးတၢ်ပိာ်မုၣ်ဝဲအံၤန့ၣ် စးထီၣ်ပာ်တီလိာ်သးလၢ 2018 တဝဲဖဲန့ၣ်, ဒီးဖျီအသးလၢ 2020 နီၤ, ဒီးအဖိဝဲဒၣ်ခံဂၤ, ဒီး အမါတဝဲနီၤ အ book တဝဲန့ၣ်နီၤ file ဝဲဒၣ် divorce နီၤ လၢကလီၤဖးဝဲဒၣ်ဒီးအဝၤလၢ 2023 ဖဲန့ၣ် ဘၣ်ဆၣ် လၢအဝဲန့ၣ် Hakimi တဝဲန့ၣ်နီၤ တဲဒၣ်ဘၣ်တၢ် တဲဝဲဒၣ်လၢဘၣ်တၢ်လိၣ်ကီၢ် accuse နီၤ လၢအမၤတရီပာ်ဒၣ်ပှၤသးစၢ်မုၣ် 24 နံၣ်တဂၤလၢ February ပူၤနီၤ. ဒီး ပှၤသးစၢ်တဂၤန့ၣ် အတတီထီၣ်ဝဲဒၣ်လၢကွီၢ်ဘျီးက့ဘၣ်နီၤ. ဘၣ်ဆၣ်ဒီး Hakimi အမါဒ်န့ၣ်နီၤ တဲဒၣ်လၢအကလီၤဖးဝဲဒၣ်ဒီးအဝၤနီၤ. ဒီး တၢ်ဂ့ၢ်တၢ်ကျိၤလၢအဟဲထီၣ်ဝဲဒၣ်လၢအဝၤမၤတရီပာ်ပှၤပိာ်မုၣ်န့ၣ် မ့ၢ်အဆိကတၢၢ်တဘျီနီၤ. ဘၣ်ဆၣ်ဒီးတၢ်ပိာ်မုၣ်လၢအတဲဝဲဒၣ်လၢပှၤမၤတရီတပါတဂၤန့ၣ် တလိၣ်ကီၢ်စ့ၢ်ကီးဝဲဒၣ်တၢ်က့ဘၣ်နီၤ. အဃိသတးန့ၣ် အမ့ၢ်တုၤလၢအမ့ၢ်တုၤလၢၤဘၣ်တသ့ၣ်ညါဘၣ်. ဒ်လဲၣ်အံၤသ့ၣ်န့ၣ်နီၤ Hakimi အမါတဝဲန့ၣ်နီၤ တီထီၣ်ဝဲဒၣ်လၢကလီၤဖးဝဲဒၣ်အဝၤဝဲအံၤနီၤ. ဒီးဆိကမိၣ်ဝဲဒၣ်လၢကဒိးန့ၢ်ဘၣ်ဝဲဒၣ်အဝၤတၢ်စုလီၢ်ခီၣ်ခိၣ်အကျိၣ်စ့သ့ၣ်တဖၣ်န့ၣ်နီၤ လၢတၢ်ဟဲနုာ်အိၣ်လၢအကကွဲၢ်သ့ၣ်တဖၣ်တဝာ်ဘၣ်ဆၣ်ဒီး $0 တဒိးန့ၢ်ဘၣ်ဝဲဒၣ်နီတဘးဘၣ်နီၤ. အဃိန့ၣ် သုဆိကမိၣ်ဒ်လဲၣ်နီၤ, သုဆိကမိၣ်ဒ်လဲၣ်နီၤ, what do you think နီၤ. ယဆိကမိၣ်န့ၣ် တဘျီခီ smart က့ ဘၣ်ဆၣ်ဒီးအဝဲအဖိပိာ်မုၣ်ခံဂၤမ့ၢ်ဧါ, ယဆိကမိၣ်ဒီး အဖိပိာ်မုၣ်အပိာ်ခွါတသ့ၣ်ညါနီၤ က့အဖိခံဂၤနီၤ, ယဆိကမိၣ်ဒီးအဝၤကဟ့ၣ်အပူၤပျ့ၣ်လီၤမ့ၢ်နီၤ, မ့ၢ်တၢ်ခါန့ၣ်ဒီးလၢအတၢ်ဟဲနုာ်ဖီခိၣ်. Where she from နီၤ, အမါန့ၣ် from Spain နီၤ, Spain ထံကီၢ်, မ့မ့ၢ်အဝၤန့ၣ်ကဲဒၣ် Morocco နီၤ, Morocco န့ၣ် အတမ့ၢ်အမဲရကၤဘၣ်, အဝဲကဲဝဲဒၣ် Africa ထံကီၢ်မ့ၢ်နီၤ, နာ်က့အဝဲသ့ၣ် light skin နီၤ, ပှၤ Morocco န့ၣ် အဒိၣ်တၢ်ဂ့ၤမး, ပှၤ Morocco မုၣ်သ့ၣ် အဒိၣ်တၢ်ဂ့ၤ, အဝဲသ့ၣ်လီၤဂာ်ဝဲဒၣ်လၢ Middle East က့ အါတက့ၢ်အဝဲသ့ၣ်ကဲ Muslim စ့ၢ်ကီးလီၤနီၤ, နာ်က့အဒိၣ်တၢ်ဂ့ၤမး. Then not surprised whoever marry there, she's after money. I know နီၤ, she's not အဝဲန့ၣ် တၢ် ပှၤလၢကလဲၤဆီဟံၣ်ဆီဃီလၢအဝဲန့ၣ် ပှၤလၢထံတဘ့ၣ်ကီၢ်တဘ့ၣ်ကန့ၣ်ဒ်နီၤ, နိုင်ငံရေးအကြောင်းကိုပြောပါ၊ ဘာတွေအကြောင်းလိုက်ပြောတာလဲ။ နိုင်ငံရေးမပြောချင်ဘူးနော်၊ ပစိပစါများတယ်နော်။ ပှၤကညီအ့ၣ်လိာ်ဝးလိာ်သး တဲကဲသု နိုင်ငံရေးတမုာ်ဘၣ်. အဃိန့ၣ် လဲၤကနၣ်လၢပှၤတဲအိၣ်ဒီဒူၣ်ဒီထၢနီၤ. Okay, ဒီးဆူညါတခါန့ၣ် ယကတဲပျးသုဆူညါတခါဒ်န့ၣ် ကသံၣ်သရၣ်မုၣ်တဂၤအံၤနီၤ, အဝဲကဲကသံၣ်သရၣ်မုၣ်နီၤ, ဒီးအဝၤတဝဲန့ၣ် ဆဲးသံဝဲဒၣ်အီၤလၢဒီ တဲဒၣ်လၢအတၢ်လဲၤဟးလၢတၢ်ချၢအီသံးနီၤ, လဲၤဟးဒီးသကိး night out ကန့ၣ်လီၤမ့ၢ်နီၤ. အဝဲန့ၣ် ဆဲးသံဝဲဒၣ်အမါမ့ၢ်ဝံၤအီၤန့ၣ် ကိးဝဲဒၣ် 911 နီၤ, ဒီးပှၤပိာ်ခွါနီၤနီၤဒီး ပၢၤသူၣ်ပၢၤသးတန့ၢ်ဘၣ် မါဟါဒီး အဝဲန့ၣ် jealous အီၤနီၤ, တၢ်န့ၣ် နုာ်လီၤလၢအသးပူၤလဲၣ်သ့ၣ်ညါဘၣ်နီၤ. ဒီးအမံၤမ့ၢ်ဒၣ် Shiva Gumi, ဒီး ယဆိကမိၣ်န့ၣ် အဘၣ်ကဲဝဲဒၣ်ပှၤ India နီၤ, ကဘၣ်မ့ၢ်ဒၣ်ကီၢ်လၤသူမ့ၢ်နီၤ, အဝဲန့ၣ် Shiva Gumi တဝဲ is Shiva Gumi is အဝၤအမံၤလၢ Shiva Gumi နီၤ, မၤသံဝဲဒၣ်အမါလၢအမ့ၢ်ဒၣ် Doctor Gwendolyn Amshra နီၤ, တၢ်လၢကီၢ်လၤသူသ့ၣ်န့ၣ် အါတက့ၢ်ကူၣ်ဘၣ်ကူၣ်သ့လီၤ ဟဲအိၣ်လၢအမဲရကၤန့ၣ် အဝဲသ့ၣ်န့ၣ် ကဲကသံၣ်သရၣ်သ့ၣ် ကဲ lawyer သ့ၣ်န့ၣ်နီၤ, အါလၢတၢ်ဟဲနုာ်ဂ့ၤလၢလဲၣ်လီၤမ့ၢ်နီၤ. ဒီးတဲဝဲဒၣ်အမၤသံဝဲဒၣ်အမါနီၤ, ခီဖျိဝဲဒၣ်လၢအဝဲတဝဲန့ၣ် လဲၤဟးဝဲဒၣ်လၢတၢ်ချၢနီၤ, night out ဒီးအသကိးအီသံးမူၤအဃိန့ၣ်နီၤ. ဒီးအဝဲကဲဝဲဒၣ် doctor တဂၤလၢ Nevada တဝဲ, ဒီးအဝၤတဝဲန့ၣ် ဆဲးဝဲဒၣ်အီၤလၢဒီတုၤလၢအသံနီၤ, ခီဖျိလၢအဝဲလဲၤဟးလၢတၢ်ချၢအီသံးဒီးအသကိးဒီးဟဲက့ၤဝဲနီၤ, ဒီးကဲထီၣ်ဝဲဒၣ်လၢလါအ့ဖြ့ၣ် 15 သီဖဲန့ၣ်န့ၣ်နီၤ, Shiva Gumi လၢအသးနံၣ်အိၣ်ဝဲဒၣ် 33 နံၣ်ဒၣ်ဝဲနီၤ, လၢအမ့ၢ်ဝဲဒၣ်ကသံၣ်သရၣ်မုၣ်ဝဲအံၤအဝၤနီၤ, ကိးဝဲဒၣ် Las Vegas 911 တဝဲ, ဒီးတဲဝဲဒၣ်လၢနီၤ အဆဲးဘၣ်ဝဲဒၣ်အကစၢ်လၢဒီနီၤ, ဒီးပလံးတဝဲန့ၣ်နီၤ အဝဲပာ်ဖျါထီၣ်ဝဲဒၣ်နီၤ, တဲဒၣ်လၢ ကသံၣ်သရၣ်မုၣ်ဝဲအဝၤနီၤ လၢအဆဲးအီၤလၢဒီန့ၣ် တဲဒၣ်လၢသးအဲၣ်ဒိးသံ ဘၣ်ဆၣ်ဒီးသးတသံဘၣ် တဲဒၣ်ကန့ၣ်, ဒီးဖဲလၢ 911 dispatcher သံကွၢ်ဝဲဒၣ်အီၤလၢအမါမ့ၢ် အဝဲတဲဝဲဒၣ်လၢသးမါအိၣ်ဝဲဒၣ်လၢသးခီၣ်ထံးလီၤ. ဒီး dispatcher တဲအီၤမ့ၢ်နီၤ မၢနမါမၤစၢၤနၤဒ်သိးနသုတသွံၣ်လီၤတဂ့ၤ ဒီးအတဲဝဲဒၣ်လၢ she's dead နီၤ အမါန့ၣ်သံနီၤ. ဒီး police တဝဲန့ၣ်နီၤ ဟဲကရီဝဲဒၣ်လၢအဟံၣ် ဖဲန့ၣ်န့ၣ် ထံၣ်ဝဲဒၣ်အဝဲအမါတဝဲန့ၣ် သံဝဲဒၣ်နီၤ. Gwendolyn Armstrong န့ၣ် အသးနံၣ်အိၣ် 28 နံၣ်နီၤ. ကသံၣ်သရၣ်နီၤ တၢ်လၢနကဲထီၣ်ကသံၣ်သရၣ်န့ၣ် နကဘၣ်ထီၣ်ကၠိန့ၣ်နီၤ တဘျုးနံၣ်ညါနီၤ. အဃိသတးန့ၣ် တၢ်မ့ၢ်ဘၣ်တဲန့ၣ် အသးစၢဆၣ်ဖိနီၤ ဖးဖျဲးညါနီၤ 28 နံၣ်ဖိလီၤနီၤ. ဘျီဒ်န့ၣ် အသးနံၣ်အိၣ်ဝဲဒၣ် 28 နံၣ်, ဒီးအဝဲသံဝဲဒၣ်လၢဒၢးခါပူၤဒၣ်ဝဲနီၤ. ဒီးဖဲလၢ 911 အကိးဝံၤဒီးပှၤဟဲဝဲဒၣ် ဒ်သိးပလံးသ့ၣ်ဒီး emergency သ့ၣ်ဟဲဝဲဒၣ်န့ၣ်နီၤ တဲဒၣ်လၢအဝဲသံဝဲဒၣ်ဒီး လၢအခီၣ်ထံးန့ၣ်နီၤ တၢ်ထံၣ်န့ၣ်အိၣ်ဝဲဒၣ်ဒီး ဒီ kitchen knife နီၤ ဒီဖးဒိၣ်တဘ့ၣ်လၢအကဲဝဲဒၣ်ဒီးတၢ်သွံၣ်န့ၣ်လီၤနီၤ. ဒီးတဲဒၣ်ပှၤဒီမါဝၤခံဂၤအံၤန့ၣ်နီၤ ဒ်သိးဟံၣ်ဖိဃီဖိတၢ်မၤဒံးမၤဒၢးလိာ်သးကအံၤန့ၣ် လၢပှၤကိးပလ့အဃိန့ၣ် တအိၣ်တနၢ်တအိၣ်ဘၣ်မ့ၢ်နီၤ, တအိၣ်နီတဘျီဘၣ်. ဘၣ်ဆၣ်ဒီးပှၤလၢအကဲဒၣ် witness ဒၣ်ဝဲန့ၣ် တဲဒၣ်လၢ Gumi န့ၣ်နီၤ အဝဲန့ၣ် အသးတမုာ်ဝဲဒၣ်ဘၣ်နီၤ, ခီဖျိလၢအမါဒၣ်ဝဲန့ၣ်နီၤ လဲၤဝဲဒၣ်လၢတၢ်ချၢအပူၤကွံာ်တဟါက့နီၤ, ဘျီဒ်န့ၣ် လၢအပူၤကွံာ်တဟါန့ၣ် အဝၤစ့ၢ်ကီး လဲၤလၢတၢ်ချၢဟဲက့ၤလၢဟါလီၤခီ 11 နၣ်ရံၣ်နီၤ, ဒီးအဝဲအမါဒၣ်ဝဲန့ၣ်နီၤ ဖျိထီၣ်ဝဲဒၣ်လၢ UNLV နီၤ Kirk Kerkorian School နီၤ လၢ medicine ဒၣ်ဝဲန့ၣ် 2022 ဖဲန့ၣ်, ဒီးအမါဒၣ်ဝဲန့ၣ်နီၤ ဟဲက့ၤဝဲဒၣ်ဟံၣ်န့ၣ် ကမ့ၢ်ဝဲဒၣ်ဖဲဟါလီၤခီ 9 နၣ်ရံၣ်နီၤ, ဟါလီၤခီ 9 နၣ်ရံၣ်မးတစဲးခံထဲန့ၣ်ဘၣ်နီၤ, ဘၣ်ဆၣ်ဒီးအဝၤဒၣ်ဝဲန့ၣ်နီၤ အဝဲအသးတမုာ်ဝဲဒၣ်အမါဘၣ်နီၤ, ဒီးအမါဒၣ်ဝဲန့ၣ် အမူၤသံက့မ့ၢ်နီၤ, အဃိသတးန့ၣ် အဝဲဆဲးသံဝဲဒၣ်အမါနီၤ, ဒီးပလံးဒၣ်ဝဲဖီၣ်ဝဲဒၣ်အီၤ, ပလံးထၢနုာ်အီၤလၢ Clark County Detention Center ဒၣ်ဝဲ, ဒီးဘၣ်တၢ်လိာ်ကွီၢ်ဝဲဒၣ်လၢ open murder နီၤ with a deadly weapon နီၤ, လၢတၢ်စုကဝဲၤလၢအမၤသံတၢ်သ့နီၤ, ဒီး မ့ၢ်အဃ့ထီၣ်ဝဲဒၣ် attorney ဧါ တဃ့ထီၣ်ဧါဒ်န့ၣ် တသ့ၣ်ညါဘၣ်နီၤ, ဘၣ်ဆၣ်ဒီး ကသံၣ်သရၣ်မုၣ်တဂၤအံၤန့ၣ် အသံဝဲဒၣ်နီၤ, အသံဝဲဒၣ်တတူၢ်ကလာ်ဒ်န့ၣ်နီၤ, ကဲထီၣ်ဝဲဒၣ်တၢ်သးအုးဒိၣ်နီၢ်မးနီၤ, ဒီးအဝဲအကသံၣ်သရၣ်မူဒါခိၣ်လၢ Kirk Kerkorian ကၠိတဝဲန့ၣ်နီၤ အိးထီၣ်ဝဲဒၣ် GoFundMe လၢအဂီၢ်မ့ၢ်နီၤ. တၢ်အကလုာ်လုာ်အမျိုးမျိုးလီၤနီၤ, ဆိကမိၣ်ကလဲၣ်နီၤ, ပလီၢ်သုသးနီၤ, ပှၤပိာ်ခွါလၢမ့ၢ်မၤဒံးမၤဒၢးန့ၣ်နီၤ, စံၣ်မ့ၢ်ချ့နီၤ, ဒီး ဆူညါတခါအီၤဒ်န့ၣ်နီၤ, ဆူညါတခါအီၤဒ်န့ၣ် bus driver ဒၣ်ဝဲန့ၣ်နီၤ, အဝဲဆီၣ်လီၤဝဲဒၣ် brake နီၤ, ဒ်သိးကမၤပျံၤမၤဖုးဝဲဒၣ် ပှၤကၠိဖိနီၤ, ဒ်သိးကသိၣ်လိဝဲဒၣ်ပှၤကၠိဖိကန့ၣ်နီၤ, ဒီးပှၤကၠိဖိန့ၣ် နသ့ၣ်ညါလီၤနီၤ, ဒီး bus ဒီးအထးခိၣ်န့ၣ် ပံကၠူပံကၠူနီၤ, ယလဲၤဒိးဘၣ် bus တဘျီဒီး ယဖိခွါအိၣ်ဝဲဒၣ် သၢတီၤခါန့ၣ် အသကိးသ့ၣ်တဖၣ်ကစၢ်နီၤ က့ၤနၢ်ဝါနၢ်ယၤ နာ်က့ဒၣ်ပှၤဖိသၣ်နီၤ, မ့ၢ်ဧါ ပှၤဖိသၣ်ဒီးကန့ၣ်လီၤနီၤ, အဃိသတးန့ၣ် တဘၣ်နီတမံၤဘၣ်. ဒီးတဲဒၣ်လၢ Colorado bus driver တဝဲန့ၣ် ဘၣ်တၢ်လိာ်ကွီၢ်ဝဲဒၣ်လၢ 30 charge of child abuse နီၤ, တၢ်မၤပယွဲဒၣ်ဖိသၣ် ဖဲလၢအဝဲ intentionally slamming on brake နီၤ, ယီၢ်ဖုးဝဲဒၣ်ကါ brake နီၤ, ဒီးကါ brake န့ၣ် နယီၢ်ဖုးန့ၣ် ပှၤဖျိးနီၤ, အဝဲန့ၣ်ဒ်န့ၣ်နီၤ သ့ၣ်ညါလီၤမ့ၢ်ဧါနီၤ. ဒီး school driver လၢ Colorado တဝဲန့ၣ် ဘၣ်တၢ်ပတုာ်အီၤလၢအတၢ်မၤ ဖဲလၢတၢ်ထံၣ်န့ၢ်ဝဲဒၣ်လၢအဝဲတဝဲန့ၣ် brake ဝဲဒၣ်နီၤ, brake ဝဲဒၣ် ဒ်သိး suddenly နီၤ, တတူၢ်ကလာ်ကန့ၣ်နီၤ, ဒီးပှၤဖိသၣ်သ့ၣ်တဖၣ်လီၤဃံၤလီၤခူဝဲဒၣ်နီၤ, ကဲထီၣ်ဒၣ်လၢ Douglas County School District နီၤ, driver အမံၤမ့ၢ်ဒၣ် Brian Fitzalan နီၤ, အပိာ်ခွါနီၤ, ဒီး အဝဲ ဟဲက့ၤဝဲဒၣ်လၢ Castle Rock Elementary ကၠိ ဒီးဟဲက့ၤပာ်လီၤဝဲဒၣ်ပှၤကၠိဖိန့ၣ်နီၤ, တဲဒၣ်ပှၤဖိသၣ်သ့ၣ်တဖၣ်န့ၣ်နီၤ, က့ၤနၢ်ဒ်န့ၣ်သ့ၣ်နီၤ, ဒီးအဝဲတဝဲန့ၣ်နီၤ တဲဒၣ်လၢ အယီၢ်ဖုးဝဲဒၣ် brake ဒ်န့ၣ် ဒီးပှၤဖိသၣ်သ့ၣ်တဖၣ်လီၤဃံၤဝဲဒၣ်နီၤ, လီၤဃံၤဝဲဒၣ်နီၤ, ခီဖျိလၢပှၤဖိသၣ်တဲအသီဝံၤဝးဒီး အဝဲတဲဖိသၣ်န့ၢ်ဘၣ်ဒီး အဝဲမၤဝဲဒၣ်ကန့ၣ်နာ်က့သ့ၣ်နီၤ, ဖိသၣ်ဘၣ်ဒိဘၣ်ထံးနီၤ, အဃိန့ၣ် တၢ်လိာ်ကွီၢ်ဝဲဒၣ်လၢတၢ်မူတၢ်ရၤခါ 30 ညါနီၤ, ကဲထီၣ်ဝဲဒၣ်လၢ bodily injuries နီၤ, မၤဘၣ်ဒိဝဲဒၣ်ဖိဒံဖိသၣ်အဃိန့ၣ်နီၤ. ယအဲၣ်ဒိးကတိၤတၢ်ဒီးနၤ, နအဲၣ်ဒိးကတိၤတၢ်ကတိၤတထံၣ်နီၤ, မတၤတဂၤလဲၣ် စီၤအဲၣ်ကလုာ်, lucky he has mother, if not, good luck those money to his wife နီၤ, I know နီၤ, အဝဲန့ၣ် အပာ်ဝဲဒၣ်လၢအမိၢ်မံၤနီၤ. Okay, ဒီး video တခါအံၤန့ၣ် ယဘၣ် share န့ၢ်သုမ့ၢ်တ share လၢ မုၢ်ဂၤတဂၤအံၤနီၤ, နာ်က့ အဆိကတၢၢ်န့ၣ် ယအဲၣ်ဒိးစံးယၤနီၤ, မုၢ်ဂၤတဂၤအံၤအတၢ်တူၢ်ဘၣ်န့ၣ် တမ့ၢ်တၢ်လီၤနံၤနီတစဲးဘၣ်. It's not funny when somebody have a nerve breakdown or have a exploding နီၤ. ဒ်သိးပှၤတဂၤမ့ၢ်တူၢ်ဘၣ်တၢ်န့ၣ်နီၤ, နကွၢ်လၢတၢ်ကပၤန့ၣ်နီၤ, thank you နီၤ, နကဆိကမိၣ်လၢအလီၤနံၤဘၣ်ဆၣ်ဒီး တမ့ၢ်တၢ်လီၤနံၤဘၣ်နီၤ. ဒီးမုၢ်ဂၤတဂၤအံၤ video ဝဲအံၤနီၤ, excuse her language နီၤ, okay. ဘၣ်မနုၤဃိလဲၣ် ဖိသၣ်မ့ၢ်အီၤန့ၣ် မ့ၢ်ကွၢ်တဂ့ၤနီၤ, အဝဲန့ၣ် သုမ့ၢ်ကဲတၢ်ဖိသရၣ်န့ၣ် တလိၣ်ကွၢ်ဘၣ်, သုမ့ၢ်ကဲသရၣ်သရၣ်မုၣ်ဖးဒိၣ်န့ၣ် ကွၢ်တဂ့ၤနီၤ, ပှၤကွၢ်ဒ်သိးဝဲပှၤသ့ၣ် ပကဲပှၤធម្មតាနီၤ. Hello, hello, ဒီပုၢ်ဒီဝဲၢ်, ကတဲပျး အံၤနီၤ, အဝဲဟဲထီၣ်တဘျီဃီန့ၣ်နီၤ, ကလၤဝါတဲဒၣ်လဲၣ် short to the point နီၤ, ကတဲလီၤတၢ်ရ့ဒိၣ်န့ၣ်နီၤ. တၢ်တမံၤ, ပှၤအိၣ်လၢဒူမးအံၤ အမံၤလၢကညီစိ, ပှၤအိၣ်လၢဖဲလဲၣ်ဒူမး, အမံၤလၢ ယိၤကီၢ်တဂၤန့ၣ် အမံၤလၢနီၢ်ပံၣ်ဒါ, ဝဲ နီၢ်ပံၣ်ဒါနီၤ လၢယိၤကီၢ် လီၤသးကိးမုၢ်နံၤဒဲးလီၤ, နတဲတန့ၢ်ဘၣ်. အဃိန့ၣ် ယကလဲၤလီၤလၢ Facebook ပူၤလီၤ, သုမ့ၢ်ထံၣ်နီၢ်ပံၣ်ဒါန့ၣ် ဆှၢန့ၢ်အီၤတထံၣ်. နီၢ်ပံၣ်ဒါ နဝဲၢ်လီၤသးဒီးကညီစိတဘျဲဒီးယၤ နဝၤသးပှၢ်အိၣ်ဒီး နတထံၣ်အီၤ. သုဝဲၢ်လီၤသုသးခံဂၤဒီး တမီၢ်လံဘၣ်, ယတဲသုလၢအမုာ်တဘျီလံဒီး သုတပာ်ကဲတၢ်နီတစဲးအီၤ. သုတပာ်ကဲတၢ်နီတစဲးဘၣ်, သုဝဲၢ်လီၤသး နဝၤမ့ၢ်တအိၣ်ဘၣ်န့ၣ်ဘၣ်, အအံၤယတသံဒံးဘၣ်. သုဝဲၢ်လီၤသုသး နဆိကမိၣ်လၢကညီစိဟဲအိၣ်ကီၢ်ချၢနၤ ကျိၣ်စ့အိၣ်န့ၣ်, နမီၢ်လံ တၢ်တအိၣ်နီတမံၤဘၣ်. အိၣ်ဝဲကဝဲၢ်နလံာ်ပူၤန့ၣ် တလဲၤလဲၤလီၤနဟူဧါ. အိၣ်ဖဲန့ၣ် ယဘၣ်လီၤဟံၣ်လဲၤဃီလဲၣ် ယဘၣ်မၤတၢ်တခါလီၤ. နမဲာ်ဘျီ ယတဲနၤတဘျီလံ. သုဝဲၢ်လီၤသးဒီးကညီစိတဘျဲဒီးယၤ, သုဒီးဘိးဒီးထွံၣ်အဝဲမ့ၢ်တဘျဲဆွံနုာ်ဒီဂၤလၢလံာ်ပူၤန့ၣ် ကညီစိန့ၣ် ယဝံသးစူၤသုတဘျီလံန့ၣ် သုမၤယကၢ်ခီ သုတဲခူသူၣ် သုတဲခူသူၣ် Facebook, ကညီစိမၤခူသူၣ် သုတၢ်တခံဂၤန့ၣ် သုအဲၣ်လီၤသုသးဂ့ၤမးနီၤ. ဒီပုၢ်ဒီဝဲၢ်သ့ၣ် သုမ့ၢ်ထံၣ်န့ၣ် စဲတကိး စဲတကိး. ဒီးပတသ့ၣ်ညါဘၣ်နီၤ, ပတသ့ၣ်ညါဒၣ်မုၢ်ဂၤတဂၤအံၤ အဝၤမ့ၢ်ဂ့ၤ ဒီးတၢ်မုၢ်ပှၢ်တဂၤန့ၣ်မ့ၢ်ဂ့ၤ ပတသ့ၣ်ညါဘၣ်ဒီး အဝဲအံၤန့ၣ် တမ့ၢ်ဝဲဒၣ် private ဘၣ်နီၤ, မုၢ်ဂၤတဂၤအံၤ အကစၢ် share ဝဲဒၣ်အဃိန့ၣ် ဆိကမိၣ် share ဒီးတမ့ၢ်ဝဲဒၣ်လၢအဝဲန့ၣ် ယဟးမၤဘၣ်ဒိပှၤ privacy ဘၣ်ဒီးအဂၤတမံၤန့ၣ်နီၤ, တမ့ၢ်ဝဲဒၣ်လၢယအဲၣ်ဒိး share ဒီး ယအဲၣ်ဒိးမၤလီၤနံၤဝဲဒၣ်ပှၤတၢ်တူၢ်ဘၣ်ဘၣ်နီၤ, ဘၣ်မနုၤဃိလဲၣ် လီၤဂာ်လၢအမုၢ်ဂၤတဂၤအံၤန့ၣ် အသးဘၣ်ဖှီၣ်ဖးဒိၣ်ညါမ့ၢ်နီၤ, အဃိသတးန့ၣ် မ့ၢ်ဖးတံၢ်ဧါဒီးမတၤလၢနီၤ, အဝဲန့ၣ် သုမ့ၢ်သးကညီၤဂီၢ်မုၢ်ဂၤဒီးပတုာ်နီၤ, ဒီး တဲအဂၤဒ်တဲတဘၣ်ဘၣ်မ့ၢ်နီၤ, တဲအဂၤဒ်တဲတဘၣ်ဘၣ်နီၤ, အဃိသတးန့ၣ် အဝဲတဲဒၣ် share န့ၢ်နီၢ်ပံၣ်နီၤ, နီၢ်ပံၣ်အိၣ်ဖဲလဲၣ်ပတသ့ၣ်ညါဘၣ်နီၤ, ဒီးအဝဲဘၣ်မၤတၢ်တခီခီ ဘၣ်ဟးထဲအဝဲန့ၣ် အကျီၢ်ဒ်န့ၣ်တခီခီတမ့ၢ်တၢ်ညီဘၣ်နီၤ, အဃိသတးန့ၣ် တဘျီခီန့ၣ်ကအံၤနီၤ, ဒီးအဝဲန့ၣ်တၢ်လၢ သူၣ်ပှၢ်သးပှၢ်ကန့ၣ်လီၤဒ်န့ၣ် တအဲၣ်ဒိးလၢ ဟံၣ်ဖိဃီဖိဟးဂီၤဘၣ်မ့ၢ်နီၤ, မ့ၢ်ဧါနီၤ, အဃိသတးန့ၣ် မ့ၢ် what does she mean, one in America, one in Thailand? အနီၤ အဝဲန့ၣ် ဆိကမိၣ်က့ၤနီၤ, မ့ၢ်အက့ၤလီၤဟးအီၤ မ့တမ့ၢ်အီၤဒ်န့ၣ် အိၣ်လၢအတဲလိာ်သးဒၣ်လၢ Facebook ဒီးတလၢတခၢးကန့ၣ်ဟီနီၤ, ယတဲဘၣ်ဘၣ်မ့ၢ်နီၤက့ၤ လီၤဂာ်လၢအဝဲအသးဘၣ်ဒိဖးဒိၣ်က့ညါနီၤ, အဃိသတးန့ၣ် အဝဲန့ၣ် ပတဲတၢ်လၢ ပတကြၢးနံၤဘၣ်ဖးလဲၣ်ဘၣ်နီၤ, တမ့ၢ်တၢ်လီၤနံၤဘၣ်တၢ်ခါအံၤနီၤ, တဘျီခီန့ၣ် ပကွၢ်လၢအဝဲန့ၣ် တၢ်ကတိၤဒီး ပဆိကမိၣ်လၢ ဘၣ်သးနံၤနီၤ, ဘၣ်ဆၣ်ဒီး နဘၣ်သ့ၣ်ညါနီၤ ပှၤမ့ၢ်ကိးဃါကန့ၣ် ဘၣ်ပှၤတူၢ်ဘၣ်တကဲလၢၤဘၣ်နီၤ, အဃိသတးန့ၣ် တမ့ၢ်တၢ်လီၤနံၤဝဲ တဲတမ့ၢ်တၢ်လီၤနံၤဘၣ်န့ၣ် ပှၤဟဲနံၤဝဲအိၣ်တဂၤလံနီၤ, ယကနံၤလၢခံလီၤနီၤ, okay. တၢ်မၤသးအါမံၤအါမျိုးဒ်အံၤလီၤနီၤ, ဒီးတဟါညါအံၤန့ၣ် ကမ့ၢ်ဝဲဒၣ်ပှဲၤအံၤလီၤနီၤ, တၢ်ဂၤလၢအဲၣ်ဒိးတဲပျးသုမနုၤ ပှၤအိၣ်လၢ Marshall နီၤ, ပှၤအိၣ်လၢ Marshall သ့ၣ်န့ၣ် ယထံၣ်ဝဲဒၣ်လၢ E Free Church နီၤ, အဝဲဟ့ၣ်လီၤတၢ်မၤမၢလီၤနီၤ, ဆ့ကူဆ့ကၤသ့ၣ် တၢ်ပီးတၢ်လီသ့ၣ်နီၤ, Sunday လါမ့ၤ 7 သီနီၤ အဝဲန့ၣ် 2 နၣ်ရံၣ်တုၤလၢ 6 နၣ်ရံၣ်နီၤ, အဃိန့ၣ် လဲၤမၤန့ၢ်လၢ E Free Church နီၤ, ခဲအံၤန့ၣ် တၢ်ကိၢ်ဒိၣ်မးကီၢ်ပယီၤန့ၣ်လၢအံၤနီၤ, ပဘၣ်လဲၤစံၣ်လီၤသးလၢထံကျါ ဆွံနုာ်ခိၣ်သၣ်ဃံလၢယကဲဒၢပူၤ, စံၣ်နမံလၢယကဲတ့တၢ်ပူၤနီၤ, မံၤဖိဃုဒီး တၢ်ခဲအံၤဒ်တမ့ၢ်ကီၢ်ပယီၤဘၣ်နာ်က့ တကီၢ်ပယီၤနာ်က့ တၢ်ကိၢ်စဲးလီၤ, မံၤဖိဃုဒီးယကဲဒီတကျီၢ်နီၤ, တဂၤအံၤန့ၣ် အဖဲအိၣ်ဒီဒူၣ်နီၤ, မ့ၢ်အမ့ၣ်အူဟဲကဲးတသ့ၣ်ညါဘၣ်နီၤ ကီၢ်ပယီၤန့ၣ်မ့ၣ်အူတဟဲဘၣ်. တဟါညါတဲ ghost story တကဲလၢၤနီၤ, ခိၣ်သၣ်ဃံဆါနီၤ, မၤတပ့ၢ်နီၤ, ခဲမုၢ်ဆ့ၣ်နီၤ, ခဲမုၢ်ဆ့ၣ်မၤတဲပျးသု ghost story နီၤ. Okay, တၢ်ဘျုးကိးဂၤဒဲးဟါလၢအဂ့ၤနီၤ, မ်ယွၤဆိၣ်ဂ့ၤသုကိးဒံနီၢ်ဂၤဒဲးတက့ၢ်နီၤ. ပထံၣ်လိာ်သးလၢခဲမုၢ်ဆ့ၣ်, ပထံၣ်လိာ်သးလၢခဲမုၢ်ဆ့ၣ်နီၤ, ယၤတၢ်ဘှံးသးမးတနံၤညါအံၤကသ့လီၤ, တကးကီၢ်သ့ဘၣ်နီၤ.